လၢဝါအံၤကျါတဂီၤ လၢဝါအံၤကျါတဂီၤ ဖိဒိၣ်ကၢ်လံၤသ့ၣ် မုၢ်ဂၤနဖီမတၤလံမုၢ်ဂၤ, ဖီညါလုၢ်န့ၣ်, တကွၢ်နီၤ ပှဲၤတီလဲၣ်ဖိဝဲ, တတီနီၤ, အံၤနီၤ ပုၢ်ဖိနီၤ ပ့ၤလီၤမူဝ့ၢ်သၣ်န့ၣ်နီၤ ပုၢ်ဖိနီၤ, တၢ်မူနီၤ ကျိမ့ၢ်, ကျိမ့ၢ်သ့လဲၣ်နီၤ ပုၢ်ဖိနီၤ. ပှၤလၢဂ့ၤ နံၤလၢဂ့ၤ ဟါလၢဂ့ၤနီၤ ပုၢ်ဖိဝဲၢ်ဖိ မုၢ်ဂၤဖါတံၢ်ကိးဂၤဒဲး, တၢ်တနံၤညါအံၤ ဟဲဟးလၢကွဲးလၢပှၤကညီကီၢ်တပၤနီၤ ပုၢ်ဖိနီၤ, ဟဲဒၣ်ဖးယံာ်မး ဟဲဒုးကါန့ၣ် ယသးပ့ၤနီၣ်ဒိၣ်နီၤ ဒိၣ်ကဒုနီၤ ပုၢ်ဖိနီၤ, ယဟးက့ၤလၢယမံၤပှၢ် ယမံၤပှၢ်ဟးက့ၤဟးလၢ ဖဲလၢအိၣ်လၢ ဝါအံၤကျါတဂီၤ လၢဝါအံၤကျါတဂီၤ ဖိဒိၣ်ကၢ်လံၤသ့ၣ် တမုၢ်တကိးသ့ၣ် ဟးက့ၤလီၤဟးလၢယပၢ်အိၣ်နီၤ. ဘၣ်ဒုးကါဘိၣ်စၢၤကျါန့ၣ် ဒုးကျဲန့ၣ် 1 နၣ်ရံၣ်ဘျဲၣ်ညါနီၤ ပုၢ်ဖိနီၤ, 3 နၣ်ရံၣ်ဘျဲၣ်နီၤ ပုၢ်ဖိနီၤ တဲကမၣ်နီၤ ပုၢ်ဖိ, အံၤ ဟဲတုၤ ဟဲက့ၤတုၤလၢဖုအိၣ်ဒံးမ့ၢ်ဧါ, အံၤနီၤ ပုၢ်ဖိနီၤ ဟံးဒုးကွၢ်လၢဖုအိၣ်, အံၤ ဟဲက့ၤတုၤလံ ဖုကိးဆူလံနီၤ, အိၣ်ဆူၣ်အိၣ်ချ့လၢ်, အံၤနီၤ ဖုအိၣ်ဖိနီၤ ဖုအီၣ်ခိးနၤလဲၣ်န့ၣ်, အံၤနီၤ ဖုအိၣ်ဖိနီၤ ထီၣ်ဟံၣ်ပူၤလံ. ကျိၣ်စ့ဝဲတအိၣ်သ့ၣ်ညါဘၣ် သးဒ်ဘၣ်ပာ်ဘၣ်သးဟးက့ၤတီတီလီၤဝဲဒၣ်, ဝဲဖုအိၣ်ဆူၣ်အိၣ်ချ့မ့ၢ်ဧါဖု, တၢ်ဘျုးအိၣ်ဆူၣ်အိၣ်ချ့. အံၤနီၤ ဖုအိၣ်နီၤ ဟဲက့ၤတုၤလၢ ဘၣ်ဘၣ်လီၤ အဝဲစဲးကဆၣ်နီၤ, ဘၣ်ဘၣ်လီၤဖံဖု, ဖုအိၣ်နီၤ. ဆ့ၣ်နီၤဘၣ် ဆ့ၣ်နီၤတဲတကိးတၢ်, မၤလၢအိၣ်ဆူၣ်အိၣ်ချ့အိၣ်မုာ်အိၣ်ယုာ်ယုာ်လၢ်, န့ၣ်မ့ၢ်တဲ မ့ၢ်တ့ဟံးန့ၣ် တ့လၢနမါအိၣ်မုာ်န့ၣ် နမါအိၣ်မုာ်န့ၣ်မၤတ့ရ့တဲအီၤ, မၤအီၣ်မ့ၤအီၣ်ထံအီၣ်မ့ၤဝံၤလီၤယၤ, အီၣ်ထူဆါလီၤတသ့ဘၣ် အီၣ်ဒ်န့ၣ်, ပှၤအံၤနီၤ ပုၢ်ဖိဝဲၢ်ဖိနီၤ ယဖုဂၤအံၤ, အိၣ်လၢပှၤကညီကီၢ်တပၤန့ၣ်, ဝဲက့ၤကျါ ဝဲက့ၤကျါတပၤနီၤ ပုၢ်ဖိနီၤ ယဖုအီၣ်ဒၣ်သးသးလိၤနီၤ ပုၢ်ဖိနီၤ, သးသးလိၤလီၤ ဖုလၢကပၤ ခ့လံဒၣ်အံၤ, လၢကပၤဟဲလီၤလၢညါန့ၣ်လံ, နုာ်လီၤန့ၢ် 90, 90 နုာ်လီၤလံ, ပှၤထံၣ်ဆးနၤယဖုဂၤဒီး ကမ့ၢ်ယံာ်မး, တၢ်ပလၢအိၣ်ဒီးဝဲအိၣ်မၤမး, တၢ်ဆါဒီးပကစးလီၤ, ဘၣ်တူၢ်ဘၣ်ကိးတမးလီၤ, တၢ်ပှၤတၢ်ဆါအီၣ်ဂၤမံၤဂၤမံၤလီၤ, ဂၤမံၤမံၤဘၣ်ဒီးလီၤသးဘၣ်, ဂၤမံၤမံၤဘၣ်တနီၤကဘုလီၤ, ဘၣ်တနီၤခံလီၤဘျ့, ခီၣ်ဆါ မ့ၢ်ဘၣ်ဝဲတထံၣ်ဃီလၢထံၣ်ဃီန့ၣ်အိၣ်တနီၤ, မ့ၢ်ဒီးထံၣ်ဒီးမဟါဂီၤရူၤဘိန့ၣ်ဘၣ်ဒိဆါမး, ဘၣ်ဘၣ်, ဆိကၠိ ဒံဖိပမ့ၢ်တၢ်ပိာ်န့ၣ်, မိၢ်တအိၣ်လီၤနီၤ, ယဘၣ်ပာ်ခိၣ်ဃိန့ၣ် ဟးက့ၤ, ဟးက့ၤ, တီတီယၤလီၤဝဲ တမ့ၢ်လၢကျိၣ်အိၣ်စ့အိၣ်ထဲတဘၣ်, အိၣ်မ့ၢ်ယၤလီၤန့ၣ်, ကဲပှၤဖျၢၣ်လီၤ, ကဲပှၤဖျၢၣ်လီၤ တသ့လံနီတဖျၢၣ်, မၤလၢအီၣ်လီၤ, တၢ်ယဘၣ်ပာ်ခိၣ်ဃိန့ၣ် ဒိၣ်ခိၣ်ဃိန့ၣ် ဟးက့ၤ, ဟးက့ၤန့ၢ်ဆူၣ်ယဲလီၤ, တကိး ပုၢ်ဝဲၢ်နီၢ်ကၠီ အဝဲဒၣ်အံၤယမိၢ်, အိၣ်လၢတၢ်ဂီၤလီၤယမိၢ်န့ၣ် လၢယခါ, ယစံၣ်လီၤခါန့ၣ် တၢ်အသံလံမး အသံ, လၢအဝဲဒၣ်, ယတလဲၤကီၢ်ချၢဒံးဘၣ်ခါန့ၣ်လံ, ယပၢ်, ယမိၢ်ဒုးထံၣ်လၢဂီၤလီၤကၢ်ဒုးတအိၣ်လီၤဘၣ်နီၤ, ယပၢ်နုာ်လီၤနၢ် 90 လံ, ယပၢ်နုာ်လီၤနၢ် 90 ဘဲထီၣ်လံဘၣ်နီၤ, တၢ်လၢကပၤကၠိလံ, ယမိၢ်ဒုးတအိၣ်လီၤဘၣ်, မၤတဘၣ်ဒၣ်, ကဲထီၣ်ပကညီအံၤ, တၢ်ဂၤတမံၤတမံၤလီၤ. အံၤနီၤ ပုၢ်ဖိဝဲၢ်ဖိနီၤ, ယမံၤပှၢ်ပိာ်ခွါ, တဲဆ့ၣ်နီၤတဲတကိးတၢ်လၢ်လၢ် ဖုဖးဒိၣ်နီၤ ပုၢ်ဖိဝဲၢ်ဖိနီၤ, အံၤဟဲကွၢ်ကၠိယယါ ယမုၢ်အဖီတၢ်ဒ်, ကဖီမနုၤဒ်တဲတဘၣ်မနုၤ ပုၢ်ဖိဝဲၢ်ဖိနီၤ, ကွၢ်ဘၣ်တကိးနီၤ ပုၢ်ဖိဝဲၢ်ဖိ, န့ၣ်ယမုၢ်အလဲၣ်, ဆ့ၣ်နီၤဖီတၢ်နီၤ ပုၢ်ဖိဝဲၢ်ဖိနီၤ, ဆ့ၣ်နီၤဖီတၢ်တဂၤလီၤ, မုၢ်ဂၤနဖီမနုၤလံမုၢ်ဂၤ, ဖီညါလုၢ်န့ၣ် ပုၢ်ဖိလၢလၢ ညါလုၢ်ညါလုၢ် တဘိဘိ, ဖးန့ၣ်နီၤ ပုၢ်ဖိနီၤ, လၢန့ၣ်ဘၣ် 1 ကံလိ 2 ခံပီၢ်, အဘိဒိၣ်န့ၣ်တခံပီၢ် အဘိဆံးလၢ ပှၤတပီၢ် 50, တပီၢ် 20 အိၣ်, အမ့ၢ်ဆံးဆံးဒံး, 200,000 နီၤ, စ့ပယီၤ 200,000 နီၤ, ဒီပုၢ်ဝဲၢ်ဖိနီၤ, လၢစ့ယိၤန့ၣ် ပီၢ်ဘျဲၣ်ခံပီၢ်နီၤ, အလၢစ့ပယီၤလၢ 200,000 ညါ, 200,000 ညါဒီး ဘၣ်မၤသးမး, ယါဘၣ်အံၤ ပမၤသးမးတနံၤစါလဲၣ်, 200,000 နီၤ. ပမၤသးမးဘၣ်တနံၤမး 200,000 ဒီး နတၢ်နဒွးကဲမးလဲၣ်. အံၤနီၤ ပုၢ်ဖိဖိနီၤ ပှၤကညီအိၣ်လၢ ပှၤကညီကီၢ်တပၤအံၤ မၤသးမးတနံၤမး 200,000 နီၤ, 200,000 န့ၣ် စ့ပယီၤနီၤ ပုၢ်ဖိဖိနီၤ, စ့ယိၤတမ့ၢ်ဘၣ်နီၤ ပုၢ်ဖိနီၤ, တနံၤ 200,000 ဒီး ကနံၣ်ညၣ်တပီၢ်ကွံာ်နီၤ, တနံၣ်ညၣ်တပီၢ်ကွံာ်နီၤ ပုၢ်ဖိဖိနီၤ, ပှၤအိၣ်လၢပှၤကညီကီၢ်တပၤအံၤ နးတပှၢ်နီၤ ပုၢ်ဖိနီၤ, မၤတနံၤအီၣ်တနံၤနီၤ, တၢ်မၤတနံၤမးအီၣ်တနံၤမးတယၢၤမးနီၤ, ဘၣ်ဆူတၢ်နီၤ. အမ့ၢ်န့ၣ် ညၣ်လုၢ်ခါ မုၢ်ဟါကဖီဒ်လဲၣ်, တဲဘၣ်လံ, တပီၢ် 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 200,000, တပီၢ် 200,000 ညါ, ညၣ်လူလဲၤလဲၤလီၤမးနီၤ, ညၣ်လူလဲၤလဲၤလီၤ, ညၣ်ကိၢ်သ့ၣ်တပီၢ် 200,000 လီၤ, တၢ်မ့ၢ်ညၣ်လၢနိၣ်လံဧါ, ညၣ်လၢအီၣ်ဒူၣ်န့ၣ်တအိၣ်ဘၣ်, တၢ်အဝဲညၣ်လၢတပီၢ် 200,000 န့ၣ် နမၤတၢ်မၤတနံၤလံ, ဃုသးပှ့ၤလဲၣ် ဃုသးပှ့ၤလဲၣ် အံသးပှ့ၤတအိၣ်လၢၤဘၣ်, တနၤ 500,000 ဘျဲၣ်, တနၤ 500,000 ဘျဲၣ်နီၤ. တၢ်စူၤခါန့ၣ် 600,000 ဘျဲၣ်ညါနဟါ, တၢ်စူၤခါပှ့ၤဒိၣ်ကဲနီၤ, ပှ့ၤဒိၣ်ဝဲ, ပှ့ၤဒိၣ်နီၤ, ပှ့ၤဒိၣ်နီၤ. ယဒ့မုၣ် ယဒ့မုၣ် ယပၢ်က့ၤအိၣ်ဒီးဝဲလၢဝဲ လၢယဖးလၢ်, တရိမတၤလဲၣ်, ဖီဝဲဒၣ်ချ့ပှၤမၤလၢဆီဒံၣ်, လၢဆီဒံၣ်ပှ့ၤဒိၣ်ယၤ နသ့ဃၢၤနမၤသ့ဘၣ်, ဆီဒံၣ်ပှ့ၤဒိၣ်ယနီၤ, ဆီဒံၣ်ဒီး လၢဆီဒံၣ်မးပဆါဒ်လဲၣ်, ဆီဒံၣ်န့ၣ် တဖျၢၣ်ယဲၢ်ပီၢ်, တဖျၢၣ်ယဲၢ်ပီၢ်နီၤ, တဖျၢၣ်ယဲၢ်ပီၢ် ဖျၢၣ် 15 မၢ, တကလးယဲၢ်မၢတကးန့ၣ် အဖျၢၣ် 35 တကးန့ၣ်, တကလးန့ၣ် ယဲၢ်မၢနီၤ, တကလးယဲၢ်မၢ တၢ်မၤခါတအိၣ်ဒံးဘၣ် တကလးသၢမၢထီၣ်ညါနီၤ မ့ၢ်ပှၤလၢကးန့ၣ်, ပှ့ၤလၢကးန့ၣ်ပှ့ၤကဲနီၤ, ဘၣ်ပှ့ၤဒီးကးနီၤ, ပုၢ်ဖိနီၤ ဆီဒံၣ်န့ၣ် ဘၣ်ပှ့ၤဒီးကးနီၤ ပုၢ်ဖိနီၤ ပှ့ၤဘၣ်ကဲ အမ့ၢ်န့ၣ်ပှ့ၤ တဖျၢၣ်တဖျၢၣ်န့ၣ် ပှ့ၤဒိၣ်နီၤ ပုၢ်ဖိနီၤ, တဖျၢၣ်ယဲၢ်ပီၢ်ညါနီၤ ပုၢ်ဖိနီၤ ပှၤယဲၢ်ပီၢ်န့ၣ်ဖးညါ, လၢပအိၣ်န့ၣ် လၢညါမး ပအိၣ်ယဲၢ် လၢညါမးတအိၣ်ဘၣ်ယဲၢ်ပီၢ်, ပှၤတဝီန့ၣ် ယဲၢ်ပီၢ်တုၤ ပတဝီအံၤ လွံၢ်ဖျၢၣ်တမၢ ပှၤတဝီ သၢဖျၢၣ်တမၢ ပှၤတဝီန့ၣ် ခံဖျၢၣ်တမၢဒ်ယၤ. လၢယမုၢ်ထုးအီၤညၣ်ဘ့ၣ်လံ, အံၤနီၤ ပုၢ်ဖိနီၤ အိၣ်လၢပှၤကညီကီၢ်လံ ဘၣ်မၤအီၣ်ကဲအံၤ ဘၣ်အီၣ်ကဲအံၤနီၤ ပုၢ်ဖိနီၤ, မၤတကဲအီၣ်တကဲနီၤ ပုၢ်ဖိနီၤ, မၤန့ၢ်ဖးအါဒံးဘၣ်အီၣ်တကဲနီၤ ပုၢ်ဖိနီၤ. နဃဲၤတဘ့ၣ် ယကွၢ်အံၣ်ဒိၣ်မးလဲၣ်, အံၤနီၤ ပုၢ်ဖိနီၤ လၢဖီမံၤလဲၣ်, မံၤလါလံယၤ မုၢ်ဂၤ, မံၤလံနီၤ ပုၢ်ဖိနီၤ. ယပုၢ်ဖိနီၤ ကွၢ်ဘၣ်တကိးလၢဖီတၢ်တဟံၣ်ဒီးနီၤ ပုၢ်ဖိနီၤ, ဝဲယမုၢ်ဂၤဖီဟံၣ်လဲၣ် ဖီဒ်လဲၣ် တဲတဘၣ်နီၤ ပုၢ်ဖိနီၤ, ဖီဆီၣ်တဲာ် ဖီဆီၣ်တဲာ် မ့ၢ်ဒ်လဲၣ် တဲတဘၣ်ဘၣ်, ယကိးတဘၣ်, ဖီဆီၣ်တဲာ်န့ၣ် လၢပယီၤန့ၣ်ဟံၣ်လဲၣ်ဧါ, ပုၢ်ဖိနီၤ, လၢ တဲဒ်လဲၣ် ပှၤဆီၣ်တဲာ်န့ၣ် အကဲပှၤကညီတၢ်တဲာ်နီၤ, ဟံၣ်လဲၣ်န့ၣ် အကဲ ပယီၤတၢ်တဲာ်နီၤ ပုၢ်ဖိနီၤ, မၤဒ်လၢညါခါ ယကိးဟံၣ်လဲၣ်န့ၣ် အကဲပှၤကညီတၢ်တဲာ်လၢမ့ၢ်မ့ၢ်နီၤ ပုၢ်ဖိနီၤ, ကွၢ်ဘၣ်တကိးနီၤ ပုၢ်ဖိနီၤ, ကွၢ်ဘၣ်တကိးလၢကတၢၢ်နီၤ, ယမုၢ်ဂၤကဖီဖးန့ၣ်နီၤ ပုၢ်ဖိနီၤ. အံၤနီၤ ပုၢ်ဖိနီၤ, ခဲအံၤဟဲစံၣ်လီၤတၢ်ဖျါန့ၣ် ယဟ့ၣ်ဒုးကွၢ်အဝဲပှၤကညီ ပှၤကညီကီၢ်တၢ်လီၢ်တၢ်ကျဲ တၢ်လီၢ်တၢ်လၢနီၤ ပုၢ်ဖိနီၤ, တၢ်လီၢ်လၢဟ့ၣ်ဒုးကွၢ်လၢ တၢ်ခါယမုၢ်ဂၤဟံၣ်နီၤ ပုၢ်ဖိနီၤ, မုၢ်ဂၤဟံၣ်လၢ အံၤလၢပှၤကညီဖီတဖၣ် ပုၢ်ဖိ, ပှၤကျဲခါကန့ၣ်နီၤ, ကန့ၣ်ပုၢ်ဖိနီၤ, အံၤလၢ စ့တခါဒီး တၢ်စူၣ်ခါဒီး ထံပှဲၤပှဲၤနီၤ ပုၢ်ဖိနီၤ, အံၤဒုးကွၢ်လၢ ပှၤကညီကီၢ် အဝဲတၢ်လီၢ်ဘျၢဂ့ၤမးနီၤ ပုၢ်ဖိနီၤ, လီၤဒါဂ့ၤမးအံၤ. န့ၣ် ဖုဖိလဲၣ် သးဖှံထူၣ် အံၤနီၤ ဖုဖိလဲၣ် ပှၤကညီဖိလဲၤထီၣ်ကၠိဟဲက့ၤလံနီၤ, ဖိဒိၣ်ခွါနီၤ ပှဲၤတီလဲၣ်ဖိဒိၣ်ခွါ, တတီနီၤ, ကနၤနီၤ ဖုဖိလဲၣ်, လၢနီၤ ဟဲက့ၤဒီဒူၣ်မးနီၤ ဖုဖိနီၤ လဲၤထီၣ်ကၠိဟဲက့ၤဒီဒူၣ်မး တဂၤဒိဖိခွါကနၤနီၤ ဖုဖိ, လၢန့ၣ်တဘျုးဂၤန့ၣ် ဖုဖိနီၤ. ဖိဒိၣ်မုၣ်န့ၣ် တဂၤဂၤလီၤအဲၣ်မးနီၤ ဖုဖိနီၤ, လဲၤထီၣ်ကၠိဟဲက့ၤလဲၣ်, န့ၣ်လၢဖိဒိၣ်မုၣ်တဂၤဂၤလီၤအဲၣ်မးနီၤ ဖုဖိနီၤ, လၢန့ၣ်ဖိဒိၣ်ခွါဟဲက့ၤလံနီၤ, ယမုၢ်ဂၤဖိသဒါ, ဟဲက့ၤထီၣ်လၢဟံၣ်ပူၤလံ, ကလဲၤဖိဒိၣ်ခွါ, နီၢ်ပှဲၤတီလဲၣ်, ခံတီနီၤ, ထီၣ်ဟံၣ်ပူၤလံ, ကလဲၤထီၣ်ကၠိမုာ်ဧါ, ကလဲၤကွၢ်သံသံလဲၣ်ဒီး, ထီၣ်ကၠိမုာ်ဧါ, နီၢ်ပှဲၤတီလဲၣ်, ထီၣ်ခံတီနီၤ, အဝဲ သရၣ်မုၣ်ဒိၣ်ပိာ်မုၣ်ယဲၢ်ယၤ, အံၤနီၤ ဖုဖိဖိနီၤ, မုၢ်အကျီၢ်လီၤညၣ်လံနီၤ, ညၣ်လုၢ်ညၣ်လုၢ်, ပှၤယမုၢ်အကျီၢ်လီၤညၣ်ဖးချ့နီၤ ဖုဖိဖိနီၤ, ပှၤနီၣ်လံၤဖိဒုးချ့ဝဲန့ၣ်န့ၣ် ဖုဖိဖိနီၤ, ညၣ်လုၢ်လၢလဲၣ်လီၤ. အံၤနီၤ ဖုဖိဖိနီၤ လၢကမျၢၢ်လၢန့ၣ်, ဟံၣ်တဖျၢၣ် ကမျၢၢ်တဖျၢၣ်နီၤ ဖုဖိနီၤ ကစၢ်ဘၣ်ခူဝဲနီၤ, ဟံၣ်ဒုးကွၢ်နီၤ ဖုဖိနီၤ အီဖးယီၤယတဲတဘၣ်မးနီၤ ဖုဖိနီၤ, အံၤနီၤ ဖုဖိဖိနီၤ ဟံၣ်ဒုးကွၢ်ကမျၢၢ်လၢ ကမျၢၢ်လၢပှၤကညီကီၢ်တပၤနီၤ ဖုဖိနီၤ, ဖးယီၤယတဲတဘၣ်ဘၣ်, ဝါအိၣ်ဖးယီၤမးနီၤ ဖုဖိနီၤ ကမျၢၢ် အံၤတၢ်ခါပှၤသုးဝံၤလဲၤစဲးနီၤ, စဲးဒုး ပှၤသုးဝံၤလဲၤစဲး စဲးပှၤနုာ်အီၣ်စဲးန့ၣ် ဖုဖိနီၤ, တၢ်တခါအံၤ ကစၢ်ဘၣ်ဆဲးလီၤနီၤ ဖုဖိနီၤ. အံၤနီၤ ဖုဖိနီၤ တၢ်ခါအံၤ စူးလးပျါနီၤ ဖုဖိနီၤ, လၢပှၤကညီကီၢ်တပၤဒီး အဝဲမ့ၣ်အူအိၣ်နီၤ ဖုဖိနီၤ, မ့ၣ်အူအိၣ်ဒီး အဝဲ တနံၤမးဟဲတဘျီနီၤ ဖုဖိနီၤ, မ့ၣ်အူဖးဒိၣ်နီၤ, အံၤတၢ်ခါစူးလးပျါလၢ စူးလးပျါတဖျၢၣ် အဘဲတရံဆံးဆံးနီၤ ဖုဖိနီၤ, ဘၣ်ဆၣ်ဘဲးယဲနီၤ, ပှၤသူဖိ ပှၤဆၣ်ဘဲးဖိ ပှၤဆၣ်ဘဲး န့ၣ်ခဲလၢာ်နီၤ ဖုဖိနီၤ, အမ့ၢ်တၢ်ခိၣ်ဆါဒီး အဘဲးပှဲၤချ့နီၤ ဖုဖိနီၤ, အမ့ၢ်တၢ်အၢတၢ်ခံးဒီး ဘဲး တပှဲၤချ့ဘၣ်နီၤ ဖုဖိနီၤ. ဖုဖိနီၤ လၢမ့ၣ်အူဖးဒိၣ်လၢန့ၣ်, တၢ်ခါမ့ၣ်အူဖးဒိၣ်နီၤ မ့ၣ်အူပျံၤဖးဒိၣ်, ပှၤကစးဝါဖုဒီး မ့ၣ်အူဖးဒိၣ်န့ၣ် ဟဲတနံၤန့ၣ်ပှဲၤဘျီလဲၣ်နီၤ ဖုဖိနီၤ, အီၣ်ခိးကနၣ်ဝါနီၤ, ဖုမ့ၣ်အူဖးဒိၣ်န့ၣ် ဟဲတနံၤပှဲၤဘျီလဲၣ်, ဟဲတမးမးနီၤ, တနံၤန့ၣ်ဟဲဖးယံာ်ယၤ မ့ၣ်အူဂံၢ်တအိၣ်ဧါနီၤ, ဟံၣ်အီၣ်ဝဲနီၤ မ့ၣ်အူဟဲတမးဘၣ်, ညါဖုဖိနီၤ ဝဲ တဲကျဲစးဖု ဖုတဲဝဲဒၣ် မ့ၣ်အူဟဲတပိာ်မးဘၣ်နီၤ, ဟဲတမးဘၣ်, ပှၤကိးနံၤနံၤဟဲ ပှၤကိးနံၤနံၤဟဲဘၣ်နီၤ, အစတဲတဲကန့ၣ် တဲတဘၣ်နီၤ ဖုနီၤ. တဲဝဲတၢ်တချံအီၤလၢ တၢ်ကစီၣ်နီၤလၢ ဆ့တဝါန့ၣ်, ဘၣ်လၢပှ့ၤန့ၢ်ဘၣ် လၢပှ့ၤန့ၢ်လၢ ဝါတဘၣ်သးတမး, ဟါ, မ့ၢ်အဝါယဲလၢ, အဝါလိၣ်ဒီဒူၣ်ဧါ, ဆ့လၢသ့ၣ် အံၤနီၤ ဖုဖိနီၤ အံၤတနၤခါလံ, က့ၤက့ၤဘၣ်တနၤခါ ဖုတနၤခါနီၤ ဖုဖိနီၤ, တၢ်မုၢ်တၢ်ဘိယီၤ, ဟါ, အံၤဖုဖိနီၤ ပှၤက့ၤယဲနီၤ, ပှၤဟဲက့ၤလၢ ပှၤကညီကီၢ်ဒီး ဘၣ်ကူတနၤခါနီၤ ဖုဖိနီၤ, တံၢ်ဆါနီၤ ဖုဖိနီၤ, ပှၤကနၤဒီး ယၤလုၢ်လီၤသိလံနီၤ ဖုဖိနီၤ, လုၢ်လီၤသိလံ လုၢ်လီၤသိမ့ၢ်ကသ့လီၤမုၢ်မဆါနီၤ ဖုဖိနီၤ. လံနီၤ ပုၢ်ဖိနီၤ မုၢ်ဂ့ၤသၣ်လံ တိၢ်ဝံၤလံနီၤ, ပှၤယမုၢ်အတိၢ်မုၢ်ဂ့ၤသၣ်ချ့မးနီၤ ပုၢ်ဖိနီၤ, အံၤနီၤ ပုၢ်ဖိနီၤ တ့လီၤမုၢ်ဂ့ၤသၣ်လံနီၤ ပုၢ်ဖိနီၤ, မၤနမူလီၤ အဝဲမုၢ်ဂ့ၤသၣ်တကဲးနီၤ ပုၢ်ဖိနီၤ. ယစ့မူလၢလၢဘိ ယလဲၤပှ့ၤအီၣ်ဝဲဒၣ်နီတမံၤ. စ့မူလၢ ဘၣ်နီတမံၤဘၣ် တၢ်တခါဝံၤလံ. အံၤနီၤ ပုၢ်ဖိနီၤ ယမုၢ်ဂ့ၤသၣ်တ့လီၤ, ဘ့ၣ်ဆံၣ်ဒီးနီၤ, ဘ့ၣ်ဆံၣ်ဒီးနီၤ ပုၢ်ဖိနီၤ, ပှၤနမူတကွၢ်နီၤ ပုၢ်ဖိနီၤ လၢလီၤဘဲမံၤဒ်နီၤ ပုၢ်ဖိနီၤ, ကိးအီကွၢ်ယမုၢ်ဂ့ၤသၣ်လီၤဒ် ဒ်တဝံၣ်အတဲဘၣ်နီၤ ပုၢ်ဖိနီၤ, ဆိကမိၣ်လၢဝံၤ ပုၢ်ဖိ. ယစံလီၤတဝံၣ်ဘၣ်ယၤအံၤ, နတံၤန့ၣ်စံလီၤဝံၣ်. မ့ၢ်ဧါ, အပစၢ်ကွၢ်ဒီး နဘၣ်ကွၢ်ပစၢ်ကွၢ်ဝံၤမး, ပုၢ်ဖိနီၤ လူလီၤညၣ်လံနီၤအံၤ, ပှၤအယီၣ်ဖျါယံာ်မးနီၤ ပုၢ်ဖိနီၤ. စ့မူတပှၢ်ဝဲယီၣ်ဖျါ, ပှၤမုၢ်တၢ်စံစ့လီၤ မ့ၢ်လၢပဒၣ်. အံၤဒီးအဝံၤကသ့လီၤထံနီၤ ပုၢ်ဖိနီၤ, သ့လီၤထံမ့ၢ်အဃီလၢတကၠိမး ပုၢ်ဖိနီၤ, အဝဲကစၢ်ကွၢ်နီၤ, အယၣ်သးအဃီ အယၣ်သးဆၢ အဃီကွၢ်ဘၣ်တကိးနီၤ ပုၢ်ဖိနီၤ. အံၤဒီးပုၢ်ဖိလဲၣ် ယဖိဒိၣ်ခွါဝံသနာ်ခါ, တၢ်နဒၣ်ဝံသနာ်ခါ, ပုၢ်ဖိနီၤ တ့လီၤအါထံတကဲးနီၤ ပုၢ်ဖိနီၤ. ပုၢ်ဖိနီၤ လၢလၤသီၣ်ပပာ်ပပာ်ပပာ်နီၤ ပုၢ်ဖိနီၤ, နီၢ်မူညါပုၢ်ဖိလၢ လီၤဘဲမံၤ, ပှၤတၢ်တဘျီလီၤဘဲမံၤတဆါနီၤ ပုၢ်ဖိနီၤ, ဘၣ်ဟဲဒၣ်ကဘီကၠိဖးယံာ်နီၤ ပုၢ်ဖိနီၤ. ပုၢ်ဖိနီၤ, တၢ်တမူနီၤ နီၢ်ကျိမ့ၢ်, ကျိသ့လၢနီၤ ပုၢ်ဖိနီၤ, ကျိသ့လၢ, ပှၤလၤလီၤနၤတဆါနီၤ, ကနံၤပုၢ်ဖိနီၤ. ဒီးယမုၢ်စၢ်ကွၢ်လဲၣ်, တဆါယၤမုၢ်, စၢ်ကွၢ်ယၤအံၤ, နသးကိၢ်ဘၣ်ဒီးနဒီး, စၢ်ကွၢ်န့ၣ်နီၤ ပုၢ်ဖိနီၤ, အိၣ်လဲၤလုၢ်ဘိလဲၣ်ဘၣ်ဖိဒၣ်, ကွၢ်ကိၢ်, အဝဲကပာ်လီၤလၢကၠီၤနူနကွၢ်စၢ်လၢအတၢ်ဆ့ၣ်နီၤလီၤ တထံၣ်အခွဲးပူၤန့ၣ် ကစူဝံၤဘၣ်ဝဲ, ပုၢ်ဖိနီၤ ဆိကမိၣ်ဘၣ်ပူၤလီၤ အံသၣ်ဘျါတကဲးနီၤ ပုၢ်ဖိနီၤ, ကသ့အါလၢအံသၣ်တကဲး. တၢ်တဘျီထံဆးန့ၣ် ပုၢ်ဖိနီၤ, ဘၣ်ဂၤဂၤန့ၣ် အီၣ်အံသၣ်ဟီဒံးဧါ, ဘၣ်ဂၤအီၣ်အံသၣ်ဘျါ, မ့ၢ်, နတံၤလၢညါမး အီၣ်အံသၣ်ဟီညါန့ၣ်, နမံကွၢ်မးတဘူၣ်ဘၣ်ထိးညၣ်န့ၣ်ဧါ, တၢ်မ့ၢ်ထိးညၣ်သ့ၣ်နီၤ နဖီဟီန့ၣ် လၢညၣ်ယါ နဖီဟီတဘ့ၣ်. အံၤနီၤ ပုၢ်ဖိနီၤ ဟံၣ်ဒုးတၢ်လၤတကၠိ, တကၠိဝံၤ ဘၣ်ကအီၣ်မ့ၤနီၤ ပုၢ်ဖိနီၤ, အံၤနီၤ ပုၢ်ဖိနီၤ ကအီၣ်မ့ၤလီၤနီၤ, အီၣ်မ့ၤလဲၣ် လၢယမုၢ်ဂၤဖီညၣ်လၢအ့ၣ်လီၤအီၣ်ညါနီၤ ပုၢ်ဖိနီၤ, အယီၢ်တဝဲနီၤ ဝံၤမးနီၤ တၢ်ယီၢ်တဝဲသ့ၣ်ဝံၤမး, ပထီသၣ်ဒီး ကီၢ်ဖံပၢ် ကီၢ်ဖံယွဲၢ်လီၤ, ကီၢ်ဖံထၢၣ်နီၤ ပုၢ်ဖိနီၤ, လၢညၣ်အုၣ်ထံ, လၢတၢ်ဒိးတၢ်လၣ်ဒီး တၢ်ခးတခီသၣ်နီၤ ပုၢ်ဖိနီၤ, ဟဲလၢကျဲဟဲပှ့ၤအီၣ် 20, အံၤလၢခါ, တၢ်ခါပ့ၤပီအူမ့ၢ်ဧါ, ပ့ၤပီအူနီၤ တၢ်ခါညၣ်ခ့လၢသုးနီၤ ပုၢ်ဖိနီၤ, အီၣ်လီၤနီၤ ပုၢ်ဖိနီၤ အီၣ်မ့ၤလီၤနီၤ ပုၢ်ဖိနီၤ အီၣ်ဟါအီၣ်ဟါ. လၢဘိညါဟဲအီၣ်တကိးနီၤ, ပုၢ်ဖိဖိ အီၣ်ဘိလၢပှၤညီကီၢ်တပၤဒီး ဟဲအီၣ်န့ၣ်နီၤ ပုၢ်ဖိနီၤ, အမ့ၢ်အိၣ်လၢကီၢ်ချၢ လၢယိၤကီၢ်ဒီး မၤတဘၣ်မး ပုၢ်ဖိနီၤ ဘၣ်ကွၢ်ဒိနီၤနီၤ ပုၢ်ဖိနီၤ. ပုၢ်ဖိနီၤ အီၣ်မ့ၤလၢနီၤ ပုၢ်ဖိနီၤ ပှၤလီၤဘဲမ့ၤကဲဒၣ်ဘၣ်, ဟဲဒၢးကါန့ၣ် အဘိကၠိဖးယံာ်ညါနီၤ ပုၢ်ဖိနီၤ ဟဲဒၢးကါန့ၣ် အဘိကၠိ 3 နၣ်ရံၣ်တခီနီၤ ပုၢ်ဖိနီၤ, 3 နၣ်ရံၣ်တခီန့ၣ် အီၣ်မ့ၤနီတဘျီဘၣ် ဟးက့ၤအီၣ်မ့ၤလၢမုၢ်ဂၤဟံးဒီး ဘၣ်မုၢ်ဂၤဖီအီၣ်စုလီၢ်ဝံၣ်နီၤ ပုၢ်ဖိနီၤ, ယဟဲတုၤတဘျီဘျီလံ, အီၣ်စုလီၢ်နီတဘျီဘၣ် အီၣ်တၢ်တဘျီနီၤ ပုၢ်ဖိနီၤ, တၢ်ယမံၤပှၢ်တဲဝဲဒၣ် ဖီစုလီၢ်ဝံၣ်မးနီၤ ပုၢ်ဖိနီၤ ဝံၣ်မ့ၢ်ဧါမံၤပှၢ်, ထံဆးနီၤ. ပုၢ်ဖိဝဲၢ်ဖိ မုၢ်ဂၤဖါတံၢ် လၢအီၣ်ဘိနီၤ အီၣ်ဘိလၢပှၤညီကီၢ်တပၤန့ၣ် ဟဲအီၣ်ဘၣ်မ့ၤဘၣ်တကိးန့ၣ်နီၤ ပုၢ်ဖိနီၤ, ဟဲအီၣ်မ့ၤနီၤ ဟဲအီၣ်မ့ၤဘၣ်တကိးန့ၣ်နီၤ ပုၢ်ဖိနီၤ, ပှၤလၢလီၤဘဲမ့ၤဆူၣ်တလၢ တဲဒၣ်ခိၣ်ခံလဲၣ်နီၤ ပုၢ်ဖိနီၤ. တၢ်တခီလၢမ့ၢ်လၢအီၣ်မ့ၤနီတယၢ်က့ၤ, အီၣ်မ့ၤလၢဟံၣ်လၢနိဘိန့ၣ်လၢ ဟဲကလူဝဲကျါလၢပီၣ်အီၣ်မ့ၤဂၤဒီး လီၤဘဲဝဲသ့ၣ်, ဝဲထံဆးနီၤ ပုၢ်ဖိနီၤ, ယမုၢ်ဂၤ လဲၤကွၢ်ဘၣ်လီၤယဖုဖးဒိၣ်သၣ်အီၣ်နီၤ ပုၢ်ဖိနီၤ, မ့ၢ်ဧါ, လၢသဲးလိာ်သဲးလိာ် ယဒ့မုၣ်ဖီဝဲနီၤအံၤ, ယဖုဝဲသဲးလိာ်လဲ တၢ်ခါ ဆီဒံၣ်တုာ် လၢမ့ၢ်တလဲၤ မ့ၢ်တညၣ်တုာ်နီၤ ဖုဘိနီၤ, မ့ၢ်မံၤကွၢ်စၢ်ကွၢ်ဒံး, မံၤကွၢ်စၢ်ကွၢ်ဒံးမၤလဲၣ်, ထံဆး ထံဆး ထံဆးန့ၣ်, ယမုၣ်ပှၢ်တၢ်သ့ဝဲ အီၣ်တၢ်တူၢ်အယံာ်မးလံလဲၣ်, ကွၢ် ကွၢ်, မုၢ်ဂၤက့ၤလီၤဒံးနီၤ, ညၣ်လုၢ် ညၣ်လုၢ်, ညၣ်ဖိနီၤ ညၣ်လုၢ်နီၤ, ကွၢ် ကိၢ်ကိၢ်လၢလၢလီၤ, ပှၤလၢယိၤကီၢ်တဖၣ် တၢ်တကိၢ်ဘၣ်နီၤ ဖုဘိနီၤ, တၢ်ချံဆဲး ပှၤဟဲက့ၤလၢပှၤကညီဃီတဖၣ်ကိၢ်ညါဖုဘိနီၤ, ယံာ်ထီၣ်ယံာ်ထီၣ်ကဘဲလၢဆ့ကၤဒီး ဖုဘိနီၤ ဝဲဒၣ်ဘိၣ်ဘိကစၢၢ်မး, ပလဲၤမ့ၢ်ငါ, ဟဲဒီး, အါတဒုၣ်ဒံး, အံၤဒီပုၢ်ဝဲၢ်နီၤ ဟဲဟးလၢပှၤကညီကီၢ်န့ၣ် ဟဲဒီပုၢ်ပၢ်ခံဂၤနီၤ မံၤပှၢ်တဂၤလၢဖိခွါတဂၤခံဂၤနီၤ, လၢပှၤကညီတဂၤဒီးဖိနီၤ ယသးဝဲယမါယဖိဒုးဟဲတချုးဘၣ်ဖိနီၤ, အဝဲယဖိခွါခံဂၤထီၣ်ကၠိနီၤဖိနီၤ ထီၣ်ကၠိယမါဘၣ်ကွၢ်ဆၢၣ်နီၤဖိ, ညါဒုးအကွံဘၣ်ဖိနီၤ, ပှၤတရဲန့ၣ် ပှၤဘုၣ်အီၣ်ညါဒံး, ပှၤတရဲနိၣ်တနီၤ, အကမ့ၢ်အသိး ပဲပိာ်, ပဲပိာ်မ့ၢ်ဘၣ်တၢ်န့ၣ် တဲယအုၣ်လီၤဝဲဒၣ်, တၢ်န့ၣ်မ့ၢ်ပဲသၣ်န့ၣ်လၢအသၣ်ဒီဖျၢၣ်, တၢ်ဂၤမ့ၢ်ပဲသၣ်န့ၣ်ဖိနီၤ မ့ၢ်ပဲသၣ်ပိာ်, မၤအုၣ်အီၣ်ဝဲ, တၢ်ခါအံၤ ပှၤကညီတၢ်အီၣ်ခဲလၢာ်လီၤဖိနီၤ, ပှၤကညီစုလီၢ်ခဲလၢာ်လီၤဖိ, ဂ့ၤလၢဝါဝါဧၢ တၢ်ဆိ, ယအီၣ်မ့ၤလၢ, ယအီၣ်မ့ၤလၢအါယၤလၢ အိၣ်ဆၣ်ယဘၣ်, ယအီၣ်မ့ၤလၢအါယၤဘျီ နမၤတကဲလဲၣ်ကဲယအီၣ်အါယၤဘၣ်န့ၣ် ဘုလီၤဒါ, ဘုလီၤဒါ, ဝဲလီၤဒါ ယဖီတၢ်အါယၤဘၣ် ဖီမ့ၢ်တလီၤဒါဘၣ်, ပှၤတဲဝဲဒၣ်အတလီၤကၠီမ့ၢ်ဝဲလီၤဒါဟံၣ်ယၤ, ယသီမ့ၢ်ယလီၤဟံၣ်ယၤ, မ့ၢ်ဂ့ၤအီၣ်မၤတ့ဆိစဲးအံၤ, အတလီၤကၠီဝဲကၠီဝဲ, မၤတ့ဆိ, မၤတ့ဆိနမၤတ့ဆိယၤ, ဟံၣ်အိၣ်လီၤ, အမုၢ်စ့အိၣ်ဖဲလီၤဒ်, မ့ၢ်ပှၤဟံၣ်, မ့ၢ်ပှၤဟံၣ်အိၣ်လီၤ, မ့ၢ်ပှၤဒီး, နီၢ်မိၢ်မိၢ်မိၢ်န့ၣ်မး, မၤလၢန့ၣ်, နီၢ်မိၢ်ဒ်မ့ၢ်, ပှၤယမုၢ်အုၣ်တလၢာ်ညါ, အကဲတလၢာ်မုၢ်, လၢယွၤဖဲလဲၣ်, ဝဲကွၢ်လၢန့ၣ် မ့ၢ်ဘၣ်, ကိးလၢကိးလၢ, ယလဲၣ်, ပဖိဒိၣ်ဟဲ, ဟဲလီၤလၢပအိၣ်ပဒုးအီၣ် လဲၤသဲးသးလိၤဖဲန့ၣ်, လဲၤသဲးသးလိၤနၢ်သ့လီၤလံ ယမုၢ်တဲယဲန့ၣ် ဖိဖိနီၤ သးလိၤမ့ၢ်ဘၣ်အံၤ ညၣ်လၢလဲၣ်အံၤ ညၣ်အံၤ ညၣ် တၢ်ညၣ်အုၣ်ထံယဲၢ်လီၤန့ၣ် ညၣ်အံၤ ညၣ်လၢလဲၣ်ဒီးဖိဖိနီၤ, မ့ၢ်သးလိၤအီၣ်ခံဂၤဒီးဖိဖိနီၤ, မ့ၢ်ကွၢ်သးလိၤသ့ဘၣ်ဒီးဖိဖိနီၤ တၢ်ခါအညၣ်အံၤဒၣ်မၤအတိၢ်ဒံးဖိဖိနီၤ, ဝံၤမး, အဖုအီၣ်သဲးသးလိၤဘျီပအီၣ်ပၠးခံ ဝဲ, ဖုဖးဒိၣ်, အီၣ်မ့ၤတဂၤဟံၣ်နီၤ ဖိဖိနီၤ ဒ်သိးဖုဖးဒိၣ်အီၣ်မ့ၤဘၣ်တကိးလၢန့ၢ်မးလီၤဖိဖိနီၤ, ဖုဖးဒိၣ်န့ၣ် အီၣ်သးသးလိၤဖိဖိနီၤ, တဆံလီၤဘၣ်ဘဲနီၤ ညၣ်ထံ မုၢ်ဂၤစူၤနီၤ ခံဂၤဆံးဒ်လီၤ နဖီတၢ်နီၤ ဒဲတိဒဲဘၣ်ရံးအယၣ်သးလီၤ, တကပၢၤသးပှၢ်န့ၣ်, ညၣ်လုၢ်တကိးတကိးဒီးဖိဖိနီၤ, အိၣ်တီၢ်လၢ, အကဲလံ လီၤအီၣ်နၤန့ၣ် ဘၣ်ယမုၢ်တဘျုးအီၣ်ဘၣ်နီၤ, အဝဲဟံးအီၣ်ပှၤညီလဲၤလဲၤဖိနီၤ. အိၣ်လၢယသးမံညီတဒုန့ၣ်နၢ်သ့, အီၣ်တပှၢ်သ့, မၤသးကိးကတၢၢ်အီၣ်တၢ်ဖံး, အီၣ်တကတၢၢ်တၢ်ဘၣ်ဘျီ ဘၣ်က့ၤဒိလၢဖိအီၣ်မ့ၤ အဖိအီၣ်မ့ၤလံ, အီၣ်ဆံလီၤဒီး ဝဲလဲၤလီၤတၢ်ဒီး, အီၣ်လၢက့ၤဝဲတၢ်လီၤလၢက့ၤဘၣ်နီၤ, လၢကီၢ်ဝဲဘၣ်, ယမုၢ်အဘျုးညၣ်ဒီဒုၣ်ဘၣ်ဖိနီၤ, တၢ်နဘျုးညၣ်ဒီဒုၣ်အီၣ်လၢာ်, လၢကစၢ်အီၤလၢညၣ်ဝဲတၢ်ခံ, တၢ်ဟံးကစၢ်, မ့ၢ်ဟံးကစၢ်မၤတၢ်ဘၣ်ဒိနးမးဖိနီၤ, ပှၤကမံၤအီၣ်ညၣ်, မ့ၢ်တဲဒ်မ့ၢ်ဆီခိၣ်တၢ်ခံဘၣ်ဘူၣ်ဝဲလီၤ, နတံၤဘၣ်အီၣ်တဂၤမးမၤလီၤ ပှၢ်သံကၠိအံၤ မၤအဖိဘျၢလီၤနဲဒၣ်ဖိဒီး, ဆီခိၣ်တၢ်ခံ, ပှၢ်တဘူးဝဲဒၣ်, ဆီခိၣ်တၢ်ခံန့ၣ်ဂ့ၤဒ်ယါဝဲတဲ ပှၢ်တဘူး တကးလဲၣ်, ညါဘၣ် မ့ၢ်တအိၣ်ဘၣ်တကိညါယၤ တၢ်ပှ့ၤထီၣ် တၢ်ပှ့ၤထီၣ်ထဲဝဲညါ တၢ်ပှ့ၤထီၣ်ဝဲတလီၤလၢၤ တၢ်မ့ၢ်မ့ၢ်မ့ၢ်လၢ, ဘျဲလံ, ဘျဲဘၣ်, နကးလံ, အီထူၣ်လၢ အံၤဒၣ်ဖိနီၤ, ပှၤအီၣ်မ့ၤလၢခံလီၤခီ တၢ်တလီၤခီ တလီၤခီ, တလီၤခီ တလီၤခီ က ကၠိဝဲ အိၣ်ခိးတၢ်တၢ်ဝဲတဲအိၣ်ခိးဒီးပကၠီလီၤဒံးဘၣ်. ပထီၣ်သး ကိးကၢ်သူအီၤ, မ့ၢ်န့ၣ်မုၢ်လီၤယၤ, အမ့ၢ်ပဲယၤ, မ့ၢ်မ့ၢ်ပှၤဝဲသး ဘၣ်လၢတလီၤခီလံ မၤမ့ၢ် မ့ၢ်ဒီဒူၣ်ညါ, မ့ၢ်တကပၤညါ ပဖီအိၣ်ဒီးတကပၤတကပၤမးမးလီၤ မ့ၢ်ဖီဝဲန့ၣ်, မ့ၢ်ထီၣ်ထီၣ်ယၤ, အဝံၤဘၣ်လဲၤထဲးမ့ၢ်ပဲန့ၣ်လီၤဝဲ, အဝံၤဘၣ်လဲၤထဲးမ့ၢ်ပဲန့ၣ်ဖိနီၤ, မ့ၢ်မ့ၢ်ဘၣ်ထဲးမ့ၢ်ပဲန့ၣ်လီၤ, လၢကွီၢ်ချၢန့ၣ် မ့ၢ်ပဲတအိၣ်ဘၣ်ဖိနီၤ, အိၣ်နီၤ, ကွီၢ်ဆၢဒီဒူၣ်, ကွီၢ်ဆၢ မ့ၢ်စးကွၢ်ဃီ, အိၣ်န့ၣ် မ့ၢ်မ့ၢ်အိၣ်န့ၣ်လဲၣ်, ကွၢ်ဒၣ်ယၤ, လၢပွဲမ့ၢ်န့ၣ်, လၢပွဲနီၤ, တက့နွံ, အဝဲလၢပွဲမ့ၢ်န့ၣ်နီၤ, တက့နွံတၢ်ပွဲ, မ့ၢ်ယဲဒၣ်ကစၢ်တဝီလၢဖးအမ့ၢ်န့ၣ်, အန့ၣ်ဒၣ်န့ၣ် အိၣ်ဖးအီမ့ၢ်န့ၣ်ပှၤဟီ, မ့ၢ်တဂီၤမနုၤလဲၣ်တနီၤလီၤ, မ့ၢ်တလီၤ, မ့ၢ်တလီၤ, ဘူးလၢ ပှၤဘီတယုၢ်န့ၣ် အံၤနီၤဖိနီၤ ပှၤဖိဒိၣ်ခွါဟဲဒီးလီၢ်ခံ အီၣ်မ့ၤလီၢ်ခံနီၤဖိနီၤ, ဒိၣ်ခွါအိၣ်ဝံၤဧါ ဖိဒိၣ်ခွါ, အဝံၤနီၤ မိၢ်မိၢ်ကလီၤဝံၤမ့ၢ်ဧါ, အဝံၤကိးလၢဒီး, တဆါ အံၤနီၤ ပုၢ်ဖိဖိနီၤ ဖုဆ့ၣ်နီၤအီၣ်မ့ၤလၢ တၢ်ကမံၤတပှၢ်နီၤ ပုၢ်ဖိနီၤ, ဖုအီၣ်မ့ၤလၢသးလိာ်နီၤ ပုၢ်ဖိဖိနီၤ. လၢဖုဝံၤမ့ၢ်ဧါဖု, အဝံၤနီၤ, မုၢ်ဆဲး နီၢ်လီၤတၢ်ဒီး ပှၤတၢ်ကၠီ ပှၤတၢ်တုၤလၢသုအိၣ်, တၢ်တုၤလၢသုဘၣ်ဒီဘၣ်ဂၤ အတၢ်တူၢ်ဒီးဖုဖိနီၤ, ဖုဖုအီၣ်မ့ၤတၢ်တူၢ်, အီၣ်မ့ၤလၢတၢ်မံၤတဂၤနီၤဖုဖိနီၤ, သးသးလိၤလီၤ သးသးလိၤလီၤ, ဖုဖးဒိၣ်, သးသးလိၤနံၣ် 10 20 ဘျဲၣ်လံ, တၢ်ဘၣ်လၢ 30 လီၤ. အံၤနီၤဖုဖိနီၤ အီၣ်မ့ၤအီထံဝံၤလံနီၤ, အီၣ်မ့ၤအထံဝံၤလံ, ကလဲၤထဲးမ့ၢ်ပဲနီၤဖုဖိနီၤ. ပလဲၤမ့ၢ်ဘှါဖျီဖးအံၤဧါ, လၢမုၢ်ဂၤမ့ၢ်ပဲလီၢ်န့ၣ်, ပလဲၤဖးအံၤဧါ, အံၤနီၤ ဖုဖိနီၤ အီၣ်မ့ၤအီထံဝံၤလံ, ကလဲၤဟးလၢမုၢ်ဂၤပဲကျီနီၤ ဖုဖိနီၤ, ယမုၢ်ဂၤပဲကျီန့ၣ်, မံၤဘဲနီၤ ဖုဖိနီၤ မံၤဘဲ, ဖးလဲၢ်ယၤ, တဲတဘၣ်နီၤ ဖုဖိနီၤ, ယဒ်ယထံၣ်အနီတဘျီဘၣ်, ညါဖုဖိနီၤ ကွၢ်ဘၣ်တကွီၢ်နီၤ ဖုဖိနီၤ, ဘၣ်လဲၣ်ဘိကၠိကျဲဖးယံာ်တကဲးနီၤ ဖုဖိနီၤ. ဒဲတကွၢ်ဘူၣ်နီၤ ဖုဖိနီၤ, တဖျၢၣ်ဖျၢၣ်ဖျၢၣ်. ဒ်နီၤ ဖုဖိနီၤ ဖုသီလၢကွဲးန့ၣ်, အံၤနီၤ ဖုဖိနီၤ, ဘၣ်လဲၣ်လၢမံၤပဲကျီၢ်န့ၣ် အဘိကၠိယံာ်တကဲးနီၤ ဖုဖိနီၤ, ဟဲတုၤလၢ လီၤဘၣ်ကျီၢ်မ့ၢ် ဖုဖိ ဟဲလီၤဘၣ်ကျီၢ်န့ၣ်, ဖုဖိ လီၤဘၣ်ကျီၢ်နီၤ ဖုဖိနီၤ, အံၤလၢပှၤညီကီၢ်တပၤန့ၣ် ပှၤညီကီၢ်နီၤ ဖုဖိနီၤ ပှၤညီကီၢ်တပၤန့ၣ် ပှၤသူၣ်ဒိၣ်ဒီး မံၤပဲ မံၤပဲတမ့ၢ်ဝဲဒၣ် လီၤပာ်နီၤ ဖုဖိနီၤ, ဖုဖိနီၤဒ် ပှၤမၤလီၤပာ်နီၤ, ဒီးပှၤကိးလီၤပာ်လၢ လီၤပာ်ထံလီၤ ပှၤပာ်ခွဲးနီၤ ဖုဖိနီၤ, ဖုဖိနီၤ တခွဲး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 ဒီးဒုးနီၤ ဖုဖိနီၤ, ပှၤသူၣ်ဒိၣ်ဒၣ်အံၤ တၢ်ဒိၣ်ထီၣ်ထူထူဒီး တဘျုးနံၣ်နီၤ ဖုဖိနီၤ. ဖုဖိနီၤ, ဘၣ်လဲၣ်ဘိကၠိန့ၣ် ယံာ်တကဲးနီၤ ဖုဖိနီၤ, လဲၤတုၤလၢ မံၤပဲကျီၢ်မးနီၤ ဖုဖိနီၤ, ဟ့ၣ်ဒုးကွၢ် ဟ့ၣ်ဒုးကွၢ်ထံၣ်လီၤနီၤ ဖုဖိနီၤ, ဖုဖိနီၤလၢ ဟ့ၣ်ဒုးကွၢ်ကမျၢၢ်ဖျၢၣ်ဒံး, ကမျၢၢ်ဖျၢၣ်ဖးလဲၢ်မး ဖုဖိနီၤ, ဖးလဲၢ်, ထံပှဲၤပှဲၤနီၤ ဖုဖိနီၤ, ပှၤဒၢထံလၢ ဖိဒိၣ်မုၣ်ဒၢထံ အံၤနီၤ ဖုဖိနီၤ ဟဲတုၤလၢမံၤပဲကျီၢ်လံနီၤ, မံၤပဲကျီၢ်တခါဖးလဲၢ်မး ဖုဖိနီၤ. ဘၣ်လဲၣ်မံၤဝါ, မံၤပဲကျီၢ်ကလၢပာ်လဲၣ် မုၢ်ဂၤမံၤပဲကျီၢ်, ဖုဖိကွၢ်နီၤ, သူၣ်လီၤမံၤပဲတဘျီဘျီန့ၣ် ဖုဖိနီၤ လၢန့ၣ် ဝံၤဒုးကွၢ်ကစၢၢ်လၢန့ၣ် ဖုဖိ, လၢန့ၣ်ကစၢၢ်နီၤ, ပှၤကိးကစၢၢ်, ကစၢၢ်လၢ ခွဲးကဘီ ခွဲးကဘီအိၣ်ကလၢပာ်သ့ၣ်ညါနီၤ ဖုဖိနီၤ, ဆိကမိၣ်လၢဘၣ်လဲၤလၢဖးယံာ်ဒီးနီၤ. ပှၤယမုၢ်ဂၤလဲၣ်, ယမံၤပှၢ်ဟးဖးချ့နီၤ ဖုဖိနီၤ, ဒီးဖုဖိဖိဟံၣ်ဒုးကွၢ်ပှၤထဲးမံၤပဲလံ န့ၣ်နီၤ ဖုဖိနီၤ ပှၤထဲးမံၤပဲပှၤပာ်တတုတုနီၤ, ပှၤပာ်တကါ, ပှၤသူၣ်ပာ်တနီၤ, ပှၤပာ်လီၤတဂ့ၢ်တဂ့ၢ်နီၤ ဖုဖိနီၤ. လဲၣ်, ဘၣ်မူဘၣ်မူ, မံၤပှၢ်ထဲးမံၤပဲနီၤ ဖုဖိနီၤ, ပှၤပှၤလၢလံၤဖိလၢ ထဲးမံၤပဲချ့နီၤ ဖုဖိနီၤ. ယဖါတံၢ်နီၤ, ယမုၢ်ဂၤ, ယမုၢ်ဂၤစဲးလၢခွါ, ဖါတံၢ်နီၤ ဖါတံၢ်နီၤ, ထံဆၣ်နီၤ, ပလၢဖါတံၢ် လီၤဘှံးယၤ, လီၤဘှံးန့ၢ်ဝဲလဲၣ် မ့ၢ်ထံၣ်ဘၣ်ဖိမဲာ်သၣ် ကန့ၣ်ဧါ, အိၣ်ဒီးယဖိသဒါတံၢ်ဧါ, ယဖိသဒါထဲးမ့ၢ်ဘဲနဘၣ်ကိၢ်တဂ့ၤ, ဖိသဒါပာ်ကုသူၣ်လံလဲၣ်, ပာ်သွံၣ်, မ့ၢ်လီၤဂာ်မိၢ်သွံၣ်န့ၣ် မ့ၢ်အ့ သစ့မ့ၢ်ပၢ် သစ့မ့ၢ်ပၢ်, လၢပၢ်သစ့မ့ၢ်ပၢ်လီၤ, ဆါဝံၤစီၤပၢ်ဖိဆံးပၢ်, မၤလၢကလဲၣ်မုၢ်ဝါ, မုၢ်ဧါ, မုၢ်ဧါ, တဝဲကးနတၢ်အီၣ်လၢအါဂၤနတၢ် အံၤနီၤ ဖုဖိနီၤ, တနံၤ အခါအံၤဟဲတုၤလၢ မ့ၢ်ပဲကျိာ်ဒုနီၤ ပုၢ်ဖိနီၤ, ကမၤကတၢၢ်တၢ်အိၣ်မူတကးနီၤ ပုၢ်ဖိနီၤ, ပုၢ်ဖိဝဲၢ်ဖိမုၢ်ဂၤဖါတံၢ်လၢကွၢ်ယတၢ်အိၣ်မူန့ၣ် အိးဆူၣ်အိးချ့မၤစံးဘၣ်ထီၣ်ထီ ကဲသ့ၣ်ခိၣ်သ့ၣ်နၢ်, ကဲတရူးသရၣ်ကိးဂၤဒဲးနီၤ, တၢ်ဘျုးဖးဒိၣ်ကိးဂၤဒဲး, bye bye.